ကဲ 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 ဟါလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါအံၤဒုး ဘၣ်ထွဲဘၣ်ဃးဒီးတၢ်မုၢ်လံၤမုၢ်ဃၢ်အတၢ်ကစီၣ်, ပှၤလၢအကွၢ်တၢ်ဖိသ့ၣ်တဖၣ် ယဆိကမိၣ်သး ကအိၣ်ဝဲဒၣ်ခံကပၤ, တၢတကပၤန့ၣ် ကနာ်ဝဲဒၣ်လၢတၢ်မုၢ်လံၤမုၢ်ဃၢ်န့ၣ်အိၣ်, ခံပၤတကပၤန့ၣ် တနာ်ဝဲဒၣ်ဘၣ်လၢတၢ်မုၢ်ဃၢ်သ့ၣ်တဖၣ်န့ၣ်အိၣ်, ဘၣ်ဆၣ်သနာ်က့ တဲညါလိာ်သးတဂ့ၤနီၤ တမူတကိးသ့ၣ်, တဂၤဒီးတဂၤအတၢ်စူၢ်တၢ်နာ် ပဘၣ်နၢ်ပၢၢ်လိာ်သး ข่าวสดออนไลน์ ပာ်ဖျါထီၣ်ဝဲဒၣ် တဲဝဲဒၣ် 15 သီ တနံၤညါအံၤ တၢ်ကစီၣ်န့ၣ် တဲဝဲဒၣ်လၢ เจียงเสี่ยหลง အဝဲမ့ၢ်ဝဲဒၣ် influencer ဘၣ်ဃးဒီးလၢတၢ်မုၢ်ဃၢ်တကပၤ ယိၤတဲဝဲဒၣ်လၢထးဖံး, ပဝဲအံၤန့ၣ် အိၣ်ဝဲဒၣ် 24 နံၣ်, နမ့ၢ်ကွၢ်လၢအတၢ်ဂီၤန့ၣ် ပှၤဒိၣ်သၣ်ဂ့ၤတပှၢ် အသးသမူဘၣ်ဟးထီၣ်ကွံာ် တမူတကိးသ့ၣ် influencer တဂၤန့ၣ်, ခီဖျိလၢအမီၤတကါန့ၣ်ဒီးတကျၢၤ, ဖဲလၢအ post လီၤဝဲဒၣ်တၢ်ဂီၤမူတခါ လၢအဘၣ်ဃးဒီးတၢ်လဲၤတီၢ်ဟးဂီၤဝဲဒၣ် เจ้าแม่กวนอิม အတၢ်ဂီၤ အလဲၤတီၢ်ဟးဂီၤဝဲဒၣ် เจ้าแม่กวนอิม အတၢ်ဂီၤတခါန့ၣ်န့ၣ်ဒီး အမၤသးဒ်သိးယိၤတဲဝဲဒၣ် ท้าทายความเชื่อ လဲၤတၤတၢ်ဒီးပှၤဂၤသ့ၣ်တဖၣ်အတၢ်စူၢ်တၢ်နာ် ဘၣ်ဃးဒီးလၢ တၢ်ဆိၣ်တၢ်ထု ယိၤတဲဝဲဒၣ် คำสาป တုၤလၢအသံဝံၤအလီၢ်ခံဘျီန့ၣ်ဒီး ပှၤအါဒံအဂၤဟဲထီၣ်ပဲာ်ထံနီၤဖး တဲဝဲဒၣ်လၢပှၤဝဲန့ၣ် အတၢ်သံတဘျီညါအံၤန့ၣ် ခီဖျိလၢ အလဲၤတီၢ်ဟးဂီၤတၢ်ဂီၤတခါန့ၣ်လီၤ. တမ့ၢ်လၢ တၢ်ဘၣ်ဒိဘၣ်ထံးလၢအကဲထီၣ်သးယိယိဖိလၢကျဲမုၢ်ပူၤညါန့ၣ်တမ့ၢ်ဘၣ်. ဘၣ်ထွဲဘၣ်ဃးဒီး တၢ်စူၢ်တၢ်နာ်လၢ ပှၤအါဒံအဂၤတထံၣ်ဝဲဒၣ်ဘၣ် ယိၤတဲဝဲဒၣ်လၢ เรื่องเหนือธรรมชาติ သ့ၣ်တဖၣ်န့ၣ်မး တမ့ၢ်လၢတၢ်ဘၣ်ဒိဘၣ်ထံးယိယိဘၣ် အဝဲန့ၣ်န့ၣ် တၢ်မုၢ်ဃၢ်မၤသံအီၤလိၤလိၤလီၤ. အဝဲန့ၣ် မ့ၢ်ဝဲဒၣ် တဂၤဒီးတဂၤတၢ်စူၢ်တၢ်နာ်ဒီးတမူတကိးသ့ၣ်နီၤ เจียงเสี่ยหลง အဝဲ မ့ၢ်ဝဲဒၣ် influencer တဂၤလၢပှၤလူၤပိာ်ထွဲအီၤ လၢ social media ပူၤန့ၣ်ဒီး တကကွဲၢ်ဘျဲၣ် လၢအပူၤကွံာ်န့ၣ် အဝဲ post လီၤဝဲဒၣ် video တခါဘၣ်ဃးဒီးလၢ တၢ်တၤတၢ် တၢ်တၤတၢ်ဒီးတၢ်စူၢ်တၢ်နာ် သူဝဲဒၣ် ဘီၣ်သိၣ်ခၣ် လဲၤတီၢ်ဟးဂီၤဝဲဒၣ် รูปปั้น မး တၢ်ဂီၤဖိ လၢအမ့ၢ်ဝဲဒၣ် เจ้าแม่กวนอิม အတၢ်ဂီၤန့ၣ် ဒီးတၢ်ကစီၣ်န့ၣ်တဲဝဲဒၣ်လၢ အဘၣ်သးစးပၠးဝဲဒၣ်မး မ့ၢ်လဲၤတီၢ်ဟးဂီၤန့ၣ် မ့ၢ်သးကဘၣ်တၢ်တမံၤမံၤဧါ ကကန့ၣ်မး ဒ်သိးလဲၤတၤတၢ်န့ၣ်လီၤ. သးကဘၣ်တၢ်မံၤမံၤဧါ မ့ၢ်တၢ်ဆိၣ်တၢ်ထုန့ၣ် မ့ၢ်ကဘၣ်သးက့ဧါ ဘၣ်ဃးဒီးလၢ ယိၤတဲဝဲဒၣ် คำสาป သ့ၣ်တဖၣ်န့ၣ် တမူတကိးသ့ၣ် ဒီးတုၤလၢအ post လီၤ video တခါန့ၣ် ပူၤကွံာ်န့ၢ်တလါဘျဲၣ်န့ၣ် အမီၤတကါန့ၣ်တကျၢၤဝဲဒၣ် အမီၤတကါန့ၣ်တကျၢၤဝဲဒၣ် အဝဲန့ၣ်ဒီးတၢ်ကစီၣ်န့ၣ်တဲဝဲဒၣ်လၢ အအိၣ်ဝဲဒၣ်လၢ กวางซี ကက့ၤဝဲဒၣ်လၢ กวางโจว လၢ 15 သီလၢအပူၤကွံာ်န့ၣ် ဒီး တၢ်ကစီၣ်န့ၣ်တဲဝဲဒၣ်လၢ ပှၤဝဲန့ၣ် တုၤလၢအမီၤတကါတကျၢၤဘျီန့ၣ်ဒီး ဘၣ်ဒိဘၣ်ထံး နးဒိၣ်မး ခိၣ်နူာ်ဘၣ်ဒိ လၢအကိာ်ပူၤန့ၣ် ဘၣ်ဒိဘၣ်ထံးလၢကၠီ ဒီးယိၤတၢ်ကစီၣ်န့ၣ်တဲဝဲဒၣ်လၢ ช็อก အ ช็อก ခီဖျိလၢအသွံၣ်န့ၣ်လီၤလူအါတလၢ ကသံၣ်သရၣ်န့ၣ်ဒီး ကရီလဲၤဆှၢအီၤလၢတၢ်ဆါဟံၣ် လဲၤနုာ်လီၤလၢ ICU ပူၤ ခီဖျိမတၤတဃိလဲၣ် ခီဖျိလၢအတၢ်န့ၣ်နးတလၢ ဘၣ်သူဝဲဒၣ်ကလံၤ တၢ်ဒုးကသါသ့ၣ်တဖၣ်န့ၣ်မး ဘၣ်သူဝဲဒၣ်ထီဘိလီၤ. ပှၤဝဲအံၤဘၣ်လဲၤအိၣ်ဝဲဒၣ်လၢတၢ်ဆါဟံၣ်န့ၣ်တလါ လၢတလါတီၢ်ပူၤန့ၣ် အကစၢ်လၢ လၢတလါတီၢ်ပူၤန့ၣ် ဘၣ်သူဝဲဒၣ် တၢ်ကသါဒၢဒီယုၢ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ် ဖဲအပူၤကွံာ်န့ၣ်ဒီးအမိၢ်န့ၣ် post လီၤတၢ်လၢ social media ပူၤ ဃ့ဝဲဒၣ်တၢ်မၤစၢၤ ခီဖျိလၢ အသုးသ့ၣ်တဖၣ်န့ၣ် အကျိၣ်အစ့တနၢၤလၢၤဘၣ်. ဘၣ်ကူစါယါဘျါဝဲဒၣ်ဖိမုၣ်တဂၤန့ၣ်ဒီး တၢ်လၢာ်စ့ဒီဒူၣ်ဒီထၢညါ ဒီးတၢ်ကစီၣ်န့ၣ် အါဘ့ၣ်ထီၣ်က့ၤဝဲဒၣ် တဲဝဲဒၣ်လၢ influencer တဂၤန့ၣ်ဒီး အသးသမူဒီးဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢအဝဲဒၣ် အနီၢ်ကစၢ်န့ၣ် တၢ်ကစီၣ်န့ၣ်တဲဝဲဒၣ်လၢ ပှၤဝဲန့ၣ် အတၢ်ဘၣ်အီၤမုာ်လၢဘၣ်ဃးဒီးတၢ်ဟးမၤဝဲဒၣ် content လဲၤဝဲဒၣ်တၢ်လီၢ်လၢအိၣ်ဒီးတဲပြဲၢ်သ့ၣ်တဖၣ်န့ၣ် ပှၤမ့ၢ်တဲအီၤလၢ ဒၢးတဖျၢၣ်န့ၣ် တၢ်လီၢ်ဆူၣ်မး အဝဲလဲၤလီၤ. ပှၢ်ပူၤတတီၤန့ၣ် တၢ်မုၢ်ဃၢ်အါမး အဝဲလဲၤလီၤ. အတပျံၤဘၣ်. ယိၤတဲဝဲဒၣ် เป็นคนชอบท้าทาย ชอบล่าท้าผี တမူတကိးသ့ၣ်, တုၤလၢအသံန့ၣ် ဒ်သိးလၢယတဲလီၤမ့ၢ်ဧါ, တုၤလၢအသံဘျီန့ၣ် ပှၤလၢအဂဲၤလိာ်ကွဲ social media သ့ၣ်တဖၣ်န့ၣ်ဒုး နာ်ဝဲဒၣ်လီၤ. ပှၤဝဲအံၤအတၢ်သံတဘျီညါအံၤန့ၣ် တမ့ၢ်လၢတၢ်ဘၣ်ဒိဘၣ်ထံးယိယိဘၣ်, ဘၣ်မ့ၢ်ဝဲဒၣ် တၢ်ယူးတၢ်ပျဲၤအတၢ်မၤသံအီၤလီၤ. ဒီးတုၤလၢတၢ်ဂ့ၢ်တၢ်ကျိၤ drama ထီၣ်အသးဘျီန့ၣ်ဒီး အပှၤဟံၣ်ဖိဃီဖိသ့ၣ်တဖၣ်န့ၣ် ဟဲထီၣ်ကတိၤ ဆၢတၢ်တထံၣ်ဃီဃီလီၤ. တဲဝဲဒၣ်လၢတဘၣ်ထိဘၣ်ဃးဒီးတၢ် တဘၣ်ထိဘၣ်ဃးဒီးတၢ်ယူၤတၢ်ပျဲၤဘၣ်, တဘၣ်ဃးဒီးတၢ်မုၢ်လံၤမုၢ်ဃၢ်ဘၣ်, တဘၣ်ဃးဒီးတၢ်ဆိၣ်တၢ်ထုဘၣ်. ပှၤဝဲန့ၣ်န့ၣ် အဘၣ်ဒိသံ, အမီၤတကါတကျၢၤဘျီန့ၣ် အသံ, အတဘၣ်ဃးဒီးတၢ်မုၢ်ဃၢ်ဘၣ်. တၢ်အဃိသတးဒီးန့ၣ် ခဲခဲအံၤန့ၣ် အသံလံ, မၢအသံမုာ်မုာ်မး, လဲၤမၤဆူးလၢတဂ့ၤ, တဲအီၣ်လၢအဂ့ၢ်အကျိၤတဂ့ၤ, တၢ်ခဲလၢာ်န့ၣ်ကတၢၢ်လံ. တမူတကိးသ့ၣ်, ဒ်သိးလၢယတဲလီၤနီၤ, တနီၤနီၤကနာ်ဝဲဒၣ်, တနီၤနီၤန့ၣ်တနာ်ဝဲဒၣ်ဘၣ်. ဘၣ်ဆၣ်သနာ်က့ တဂၤဒီးတဂၤ အတၢ်စူၢ်တၢ်နာ်န့ၣ်ဒီး ပတဲအါလိာ်သးတသ့ဘၣ်နီၤ, ပဘၣ်နၢ်ပၢၢ်လိာ်သးခံခီယါပၤလၢာ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ, တၢ်ဘျုး.